ဂ့ၤ ဒီပုၢ်ဝဲၢ်ကညီဖိကိးဒံကိးဂၤဒဲး, စးထီၣ်လၢခိၣ်နၢ်သရၣ်သမါ ဂိၤမီၣ်တကိး ဖိဒိၣ်ကၢ်လံၤခဲလၢာ် ကိးဒံကိးဂၤဒဲးနီၤ, ဒီးယအဲၣ်ဒိးဟဲပဲာ်ထံနီၤဖးအါထီၣ်က့ၤ တၢ်ဂ့ၢ်တခါနီၤ, ဒီပုၢ်ဒီဝဲၢ် ယစံးဘျုးဒီပုၢ်ဝဲၢ်လၢ အဝဲကွၢ်ယ video ကွၢ်ယတၢ်ပဲာ်ထံနီၤဖး ဒီးတၢ်ကစီၣ်တဒိၣ်တဆံး, အဃိသတးန့ၣ် ယသးခုစံးဘျုးဒီပုၢ်ဝဲၢ်ဒိၣ်မးလီၤ. ဒီးတခီညါအံၤ မ်ပက ဖိလံၤယၤမိၢ်ပၢ် ကွၢ်လီၤပတၢ်အိၣ်ဆူၣ်အိၣ်ချ့မး ဘၣ်မတၤဒ်လဲၣ် ဖိသၣ်ဆိးက့ရးမး လၢယိၤကီၢ်ကစၢၢ်ခိၣ်တကပၤအံၤ, ယဲယလံၤန့ၣ် အဖံဆှၢလၢတၢ်ဆါဟံၣ်ချုးလီၢ်ခံလီၤ. သ့ၣ်ညါလၢၤဘၣ်နီၤ ဘူးကိးမုၢ်နံၤထီၣ်ဃၣ်ဃၣ်ဃီ, တၢ်ဆါဟံၣ်ဧါ အနမါယၤ လဲၤမးမးလီၤ တၢ်ဆါတဘျါနီတခီၣ်ဘၣ်. ဒီးတမံၤဒီး မ့ၢ်ဘၣ်ဃးလၢကသံၣ်ကပၤခါအံၤလၢတၢ်ဆါဟံၣ်န့ၣ် အဝဲပတီၢ်လီၤဖုၣ်ခီဧါ ဒုးပတဲတဘၣ်ဘၣ် ဘၣ်မတၤဒ်လဲၣ် ပဒိၣ်အတၢ်မၤစၢၤ ဆီၣ်ထွဲမၤစၢၤဒီးလီၤစှၤက့ၤ ဘၣ်မတၤဒ်လဲၣ် ပဒိၣ်ဃီဒီး အဝဲဒၣ် ပကတဲဒ်လဲၣ် အဝဲ ဟ့ၣ်ဝဲဒၣ်ပှၤသဝီဖိ ပှၤထံဖိကီၢ်ဖိန့ၣ် အစ့တၢ်မၤစၢၤတလါသၢပီၢ်ကိးဂၤဒဲး, ပှၤလၢအတၢ်ဖံး ပှၤလၢအတၢ်ဟဲနုာ်စှၤသ့ၣ်တဖၣ်န့ၣ် ဒိးန့ၢ်ဝဲ, အဃိသတးန့ၣ် လၢကသံၣ်ကပၤအ grade သ့ၣ်တဖၣ်န့ၣ် အပတီၢ်လီၤဖုၣ်ဝဲစ့ၢ်ကီးန့ၣ်လီၤ. အဝဲဒၣ်န့ၣ် တလိၣ်လိၣ်ယကပဲာ်ထံနီၤဖးတၢ်ဂ့ၢ်တခါဒီး ယတဲဆိညီလၢတၢ်ဂ့ၢ်တခါအံၤနီၤ, နာ်က့ၤဂီၤဒီး ပမ့ၢ်ကွၢ်ထံဆိကမိၣ်လီၤက့ၤန့ၣ် အတကမၣ်ယ့ၢ်ဘၣ်တၢ်တခါန့ၣ်နီၤ, မ့မ့ၢ်လၢပှၤလၢအကျိၣ်အိၣ်စ့အိၣ်တဆှၢဒီး လဲၤဆဲးန့ၢ်ဂ့ၤအဖိအလံၤကသံၣ်လၢ အဝဲတၢ်ဆါဟံၣ်လၢအမံၤဒိၣ်မံၤဒိၣ် ကသံၣ်လၢပတီၢ်ထီ ဒီးကိညါဝဲဖးဒိၣ်, ပှၤလၢအစ့တအိၣ်ဘၣ် ဒ်သိးယၤသ့ၣ်တဖၣ် ဒ်သိးပှၤဂုၤပှၤဂၤသ့ၣ်တဖၣ်ဒီး မၤတဘၣ်ယ့ၢ်ဘၣ်နီၤ, ဘၣ်ယၤနၤစိၤကယီကယီန့ၣ်, OK နီၤ, ကိးမီၣ်တကိးဒီပုၢ်ဒီဝဲၢ် တၢ်လၢယအဲၣ်ဒိးဟဲပဲာ်ထံနီၤဖးလၢတဂီၤညါအံၤန့ၣ် ကညီန့ၢ်က့ၤအကီၢ်စဲၣ်အတၢ်သဘျ့လံ ပယီၤပဒိၣ်ကသ့ကွံာ်အတၢ်စိတၢ်ကမီၤလီၤ. ကနၣ်ပယီၤမ့ၢ်ထံမ့ၢ်ဘၣ်တဘၣ်, ကညီန့ၢ်က့ၤအကီၢ်စဲၣ်အတၢ်သဘျ့လံ, ပယီၤပဒိၣ်ကသ့ကွံာ်အတၢ်စိတၢ်ကမီၤလီၤ. ဒီး OK ဧါနီၤ, ဒီပုၢ်ဝဲၢ်ကိးမီၣ်တကိးသ့ၣ် အဝဲ တမ့ၢ်လၢယဟံးန့ၢ်လၢတၢ်ကစီၣ် ဒီးယဖးလၢတၢ်ကစီၣ်တမ့ၢ်ဘၣ်. ယနီၢ်ကစၢ်ဒၣ်ယဲအဲၣ်ဒိးဟဲပဲာ်ထံနီၤဖးကွၢ် ယတၢ်ထံၣ်ကၠိတစဲးဖိနီၤ, မ့ၢ်ဘၣ်ဂ့ၤကမၣ်ဂ့ၤဒီး ဝံသးစူၤလိာ်သးက့နီၤ, ကိးမီၣ်တကိးကညီဖိသ့ၣ်တဖၣ် ဒီပုၢ်ဝဲၢ်လၢ အဝဲ ติดตาม မး ပတဲယၤလဲၣ် ပိာ်ထွဲယ video clip သ့ၣ်တဖၣ် ဒ်သိးယတဲန့ၣ် ဘၣ်မတၤဒ်လဲၣ်တဲလၢကညီန့ၢ်က့ၤအကီၢ်စဲၣ်အတၢ်သဘျ့လဲၣ်နီၤ, အကိးလၢကယံာ်ပျံၤနဲၣ်, နီၢ်ကီၢ်န့ၣ် ကညီကဘၣ်ပၢဝဲဒၣ်ဖးယံာ်လံ, အကဘၣ်မ့ၢ်ကညီအတၢ်ပၢတၢ်ပြး ကဘၣ်အိၣ်လၢကညီအတၢ်စိတၢ်ကမီၤအပူၤ, အတၢ်ပၢတၢ်ပြးအဖီလာ် ဖးယံာ်လံဟီၣ်ကဝီၤသ့ၣ်တဖၣ်အံၤ လၢအဘၣ်ဃးဒီးကညီအကီၢ်စဲၣ်န့ၣ် ပတဲမၤဖဲကညီကီၢ်စဲၣ်မး မၠၣ်ဝတံၤဒီးကညီကီၢ်စဲၣ် ကယံာ်ပျံၤနဲၣ်ခဲလၢာ်ခဲဆ့ ဖးအါ ပတဲမၤလၢဖးအါဒီတဘ့ၣ်ညါလီၤ. ခါခါအံၤဒီး အပတီၢ်ဒုးတလဲၤတုၤလၢဖးအါဘၣ်. ဘၣ်ဆၣ်သနာ်က့ မ့ၢ်တၢ်လီၣ်ဖျါထီၣ်ဝဲကညီ KNLA အတၢ်ဂံၢ်ဆူၣ်ဘါဆူၣ် ဒီးအတၢ်သ့တၢ်ဘၣ် အတၢ်ထုးဖှိၣ်ကိးဖှိၣ်ပာ်ဖှိၣ်ဝဲဒၣ် သုးအနီၣ်ဂံၢ်သ့ၣ်တဖၣ်ဒီး လဲၤထီၣ်မၤန့ၢ်ဝဲဒၣ် မၠၣ်ဝတံၤနီၤ. တၢ်ဂ့ၢ်န့ၣ် တၢ်တၢတခါ ယအဲၣ်ဒိးပဲာ်ထံနီၤဖးတစဲးနီၤ. ခါဆူညါန့ၣ် တၢ်လၢကဟဲ ပိာ်ထွဲထီၣ်ဝဲအခံန့ၣ် ကညီန့ၣ် ကဘၣ်ဆီလီၤဝဲဒၣ်အသုးအသံၣ်အတၢ်ဘံၣ်တၢ်ဘၢ လၢကဂၢၤဝဲဒၣ်ဝ့ၢ်မၠၣ်ဝတံၤမ့ၢ်ဂ့ၤ တၢ်လီၢ်ကိးတီၤဒဲးလၢကညီမၤန့ၢ်ဝဲဒၣ်န့ၣ် လီၤတံၢ်လီၤဆဲး ဃံးဃီၣ်ဒီးကျဲၤမုၢ်ဆူၣ် ဒီးကညီန့ၣ် ကပာ်လီၤဝဲဒၣ် ကပာ်လီၤဝဲဒၣ်အပှၤမၤတၢ်ဖိစးထီၣ်လၢပဒိၣ် ဒီးလီၤတဆီတဆီလၢမုၢ်ကျိၤဝဲၤကွာ် ပှၤလၢအအိၣ်ဒီး ပတဲယၤလဲၣ် အတၢ်ကူၣ်ဘၣ်ကူၣ်သ့သ့ၣ်တဖၣ်လၢအကဖီၣ်မုၢ်ကျိၤဝဲၤကွာ် အတၢ်ဟဲနုာ် ဒီးကကွၢ်ထွဲ မၠၣ်ဝတံၤအတၢ်ဒိၣ်ထီၣ်ခါဆူညါ အတၢ်န့ၢ်ဘျုးန့ၣ် အဝဲန့ၣ် ကညီန့ၣ် ယဆိကမိၣ်ဒီး အဝဲဒၣ်အပှၤန့ၣ် အိၣ်ပာ်လံနီၤ. ကဘၣ်အိၣ်ပာ်လံ ဘၣ်မတၤဒ်လဲၣ်နီၤ. ကညီဖိတမ့ၢ်ပှၤကဘုးလုာ်က့ဘၣ်. ကညီဖိအကျါအိၣ်ထဲပှၤကူၣ်ဘၣ်ကူၣ်သ့လီၤ ဒီပုၢ်ဝဲၢ်နီၤ. လၢကညီကီၢ်စဲၣ်မး လၢဖျိထီၣ်ကၠိအဖျိထီၣ်လၢ ပတဲလဲၣ် တုၤလၢ master န့ၣ် အိၣ်ဒီဒူၣ်လံ. ဒီးအိၣ်ဒီးတၢ်သ့တၢ်ဘၣ်လၢကျီၢ်သ့ၣ်တဖၣ်လၢပယီၤကျီၢ်မ့ၢ်ဂ့ၤ ကီၤလၤဝါကျီၢ်မ့ၢ်ဂ့ၤ, အိၣ်ဒီးခိၣ်နူာ်တၢ်ထံၣ်ကၠိလၢ မုၢ်ကျိၤဝဲၤကွာ်သ့ၣ်တဖၣ်အကပၤသ့ၣ်တဖၣ်ကပၤနီၤ, တလိၣ်တဲပ computer ပတီၢ်ဘၣ်, computer န့ၣ် ပတဲညီလၢအပတီၢ်ဖုးဒံး, ကညီအတၢ်သ့တၢ်ဘၣ်ခါခါအံၤန့ၣ် လဲၤထီၣ်လဲၤထီဝဲဒၣ်ဖးဒိၣ်လံနီၤ, အိၣ်ဝဲဒၣ်မူမူနီၢ်နီၢ်လီၤ. လၢယတၢ်ထံၣ်ကၠိကွၢ်ဖျါဒီး ပပလၢၢ်ဘၣ်အီၤ ပသ့ၣ်ညါဘၣ်အီၤန့ၣ်လီၤ. အဃိသတးန့ၣ် ကညီန့ၣ် ပာ်လီၤဝဲဒၣ် တၢ်ပၢတၢ်ပြးအက့ၢ်အဂီၤဖဲမၠၣ်ဝတံၤအဝ့ၢ်မ့ၢ်ဝံၤန့ၣ် ဒီးအပှၤမၤတၢ်ဖိခဲလၢာ်မ့ၢ်ဝံၤန့ၣ် တၢ်လၢပိာ်ထွဲထီၣ်အခံန့ၣ် အဝဲကဘၣ်ကတိၤသကိးတၢ်ဒီးယိၤအပဒိၣ်နီၤ, ယိၤအပဒိၣ်အသထ့သ့ၣ်တဖၣ်ဒီး ပတဲမးလၢယိၤအပဒိၣ်လီၤ. လၢတၢ်မၤလဲၢ်မၤကၤ တၢ်ဟဲနုာ်တၢ်မၤလဲၢ်မၤကၤ, ဘၣ်ဆၣ်သနာ်က့ ဖဲကကတိၤသကိးတၢ်ဒီးယိၤတခါန့ၣ်တကးဘၣ် ကဘၣ်တိၤသကိးစ့ၢ်ကီးတၢ်ဒီးပယီၤပဒိၣ်စ့ၢ်ကီး, ဒီးတၢ်ဘၣ်မနုၤလဲၣ်ဘၣ် ကိးလၢကီၢ်ပယီၤဒီးနီၤ, ပန့ၢ်က့ၤတၢ်သဘျ့ တၢ်လီၢ်တၢ်ကျဲ ဒီးမုၢ်ကျိၤဝဲၤကွာ်အဟီၣ်ကဝီၤလၢအရ့ဒိၣ်နီၤ, ကဘၣ်အိၣ်ဒီး ကဘၣ်ပာ်လီၤဝဲကကတိၤသကိးတၢ်ဝဲ တၢ်ဝဲမ့ၢ်ကညီအတၢ်ခွဲးတၢ်ယာ်ဖးယံာ်ဖးယီၤလံ. ခဲအံၤပဟဲမၤန့ၢ်က့ၤပကစၢ်တၢ်လီၢ်လီၤ, တမ့ၢ်လၢပမၤန့ၢ်တၢ်လီၢ်ဘၣ်. ကညီန့ၣ်ကတဲ အဝဲအပိၢ်ယဲယတရၢးပၠးကွၢ်မး, တၢ်ဟဲနုာ်ခဲလၢာ်န့ၣ် ကဘၣ်ကဲဘျုးဒီးကညီဖိ အတၢ်ဒိၣ်ထီၣ်လၢကီၢ်စဲၣ်တဘ့ၣ်ပူၤ, ကညီကီၢ်စဲၣ်ပူၤ မ့ၢ်ဝံၤန့ၣ် တၢ်လၢပိာ်ထွဲထီၣ်ခံန့ၣ် အဝဲ ပယီၤဒုးကတူၢ်စူဝဲယိယိဖိဒုးတညီက့ဘၣ်. တပီန့ၣ် ပတဲလၢအညီညီန့ၣ် ကဘၣ်နုာ်လီၤလၢ နပဒိၣ်အကျါန့ၣ် ပှဲၤဘၣ်လဲၣ်. ဝဲဒၣ်န့ၣ် မ့မ့ၢ်တပီန့ၣ် 70 ဧါ 80 ဧါ ကဘၣ်အိၣ်လၢပစုပူၤလီၤ. ဘၣ်မနုၤလဲၣ် မ့ၢ်ပဟီၣ်ကဝီၤတၢ်ရဲၣ်တၢ်ကျဲၤလီၤ. အတၢ်စိတၢ်ကမီၤလီၤ. ဒီး ပတဲယၤလဲၣ် တၢ်ဟ့ၣ်လီၤသးသ့ၣ်တဖၣ်မးန့ၣ် ကဲထီၣ်, အဝဲန့ၣ်ကဲထီၣ်သးသ့မး တၢ်လၢယအဲၣ်ဒိးဟဲပဲာ်ထံနီၤဖးန့ၣ် ကဲထီၣ်သးသ့နီၢ်ကီၢ်လီၤ. အဝဲန့ၣ် ကညီဖိ နကထံၣ်ဘၣ်ကညီ ခါဆူညါ အတၢ်ကူၣ်ဘၣ်ကူၣ်သ့ကူၣ်သ့စဲးလး အတၢ်ဟူးတၢ်ဂဲၤသ့ၣ်တဖၣ်ဒီးအကၠိ ပတီၢ်ထီကၠိမ့ၢ်ဂ့ၤ university မ့ၢ်ဂ့ၤ ကဆီလီၤဝဲအသးဖဲမၠၣ်ဝတံၤအဝ့ၢ် သမၢတသ့ဘၣ်ဒီပုၢ်ဝဲၢ် ယပဲာ်ထံနီၤဖးပၠးတၢ်လီၤ. ယတရၢးဒီးတဲပၠးန့ၣ် အတကမၣ်ဘၣ်. အဝဲန့ၣ်လၢယနီၢ်ကစၢ်ဒၣ်ဝဲအတၢ်ထံၣ်လီၤ. ဒ်သိးယတဲမကီၢ်န့ၣ် မ့ၢ်တဘၣ်ဂိၤမီၣ်တကိးပှၤကါဃၢၤနၢ်ဘၣ်ဒီး ဃ့ဝံသးစူၤဆိပာ် အိၣ်လၢတၢ်ပဲာ်ထံနီၤဖးဒီး ပပဲာ်ထံနီၤဖးအီၤသ့ကိးဂၤလီၤ. တဂၤတမံၤတဂၤတမျိုးနီၤ. တဘျီဘျီဒီးဘၣ်အိၣ် တဘျီဘျီဒီးတဘၣ်ဘၣ်အိၣ်နီၤ. မ့ၢ်ကီၢ်နကထံၣ်ဘၣ် ကညီအတၢ်ကူၣ်ဘၣ်ကူၣ်သ့အမုၢ်ကျိၤဝဲၤကွာ် အကၠိအကီၢ်လၢ လီၤတံၢ်လီၤဆဲး ကဲဝဲဒၣ်လၢတၢးသ့ၣ်တဖၣ် အပတီၢ်ဒ်သိးပှၤထံဂၤကီၢ်ဂၤမၤဝဲဒၣ်န့ၣ်နီၤ. ဒီး ဆူအမဲာ်ညါတမံၤန့ၣ် နကထံၣ်ဘၣ်ကညီဖိ အတၢ်န့ၢ်ဘျုး အတၢ်ဂုၤထီၣ်ကသီထီၣ် အတၢ်န့ၢ်ဘျုးစံးတၢ်န့ၣ် ကညီဖိလၢအမၤတၢ်လၢတၢ်ပၢၢ်ဆၢမ့ၢ်ဂ့ၤ လၢပၢၤကီၢ် ကညီအပၢၤကီၢ်မ့ၢ်ဂ့ၤ, ကညီအပှၤမၤတၢ်လၢရူၢ်လၢကးမ့ၢ်ဂ့ၤ, လၢဝ့ၢ်မၠၣ်ဝတံၤပူၤန့ၣ် ကဒိးန့ၢ်ဘၣ်တၢ်ဟဲနုာ်လါဘူးလါလဲသ့ၣ်တဖၣ် ဒီး ဘၣ်လၢတၢ်လီၢ်နီၤ, ဘၣ်လၢတၢ်လီၢ်ဒီးပှၤ ဟဲထီၣ်ဟဲလီၤဒီးပှၤကလုၢ်ကသီၣ်ဒၣ်ဝဲ, နာ်က့ယကလုၢ်သီၣ်ဒၣ်ဃီ, ဘၣ်နီတမံၤဘၣ်. ဒီးတုၤလၢတၢ်ဒိးန့ၢ်တၢ်ဘျုးတၢ်ဖှိၣ်တၢ်ဟဲနုာ်ဒ်န့ၣ် တကလုာ်မ့ၢ်အိၣ်ထီၣ်န့ၣ် ပဘၣ်ဒဲန့ၢ်ကညီစု, တဲဒီး ပျိးမုၢ်ဟါ ခံဘိထံၣ်လီၤလီၤ. ဘၣ်မတၤဒုလဲၣ်, အဝဲပာ်ဖျါ ကပာ်ဖျါထီၣ်ဝဲဒၣ်လၢထံဂၤကီၢ်ဂၤမဲာ်ညါလၢ ကညီန့ၣ်လဲၤထီၣ်လဲၤထီလံ. တုၤလၢ နမၤတၢ်လၢရူၢ် နဒိးန့ၢ်လါလဲ, နလုၢ်အီၣ်နဟံၣ်ဖိဃီဖိသ့, မ့ၢ်ဧါ. နမၤတၢ်နကဲပၢၤကီၢ်တဂၤ, KNDO မ့ၢ်ဂ့ၤ, ပတဲဒီးကွၢ်မး, နကဲသုးတဂၤမ့ၢ်ဂ့ၤ, လၢအပူၤကွံာ် နဘၣ်မၤတၢ်လၢတၢ်ဟ့ၣ်လီၤသး ဘၣ်ဆၣ်ခါဆူညါ အတၢ်န့ၢ်ဘျုးဖဲမၠၣ်ဝတံၤန့ၣ် ယအဲၣ်ဒိးပာ်ဖျါထီၣ်ယတၢ်ထံၣ်လၢကညီန့ၣ် ကဒိးန့ၢ်ဒၣ်ဝဲက့ၤတၢ်ဘျုးတၢ်ဖှိၣ် ကဘၣ်ဒိးန့ၢ်ဝဲတဒိးဘၣ်တသ့ဘၣ်နီၤ. ပှၤသုးဖိဒၣ်လဲာ် အကဘၣ်အိၣ်က့ၤဒီး အလါဘူးလါလဲလၢ အကြၢးဒီးတၢ်လုၢ်အီၣ်ဟံၣ်ဖိဃီဖိအပတီၢ်နီၤ. အဝဲန့ၣ်မ့ၢ်တၢ်ထံၣ်ကၠိတခါလၢ ယဆိကမိၣ်လၢကကဲထီၣ်သး, ကဲထီၣ်သးသ့, မ့မ့ၢ်ဒ်န့ၣ်န့ၣ် မ့ၢ်အိၣ်ဒ်န့ၣ်တဘျီဃီန့ၣ် ကညီပၢလီၤအကီၢ်စဲၣ် မ့ၢ်န့ၢ်တဘျီဃီဒ်န့ၣ်န့ၣ် ပယီၤပဒိၣ်နာ်က့ကွၢ်ဃီၤဝဲဒၣ်န့ၣ် ထံၣ်ဃီ ပှၤတဖုပတကဘၢၣ်မးနီၤ ပှၤတၢ်ကူၣ်ဘၣ်ကူၣ်သ့လဲၤလဲၤဒီး လၢအပူၤကွံာ်ပသိမးတၢ်စိတၢ်ကမီၤလၢအဝဲသ့ၣ်ဖီခိၣ် ပမၤသံမၤဝီမး ဘၣ်ဆၣ်သနာ်က့ အဝဲဂုာ်ကျဲးစၢးဆၢထၢၣ်တဘျီဃီညါအံၤ မၤန့ၢ်က့ၤအနီၢ်ကစၢ်ဒၣ်ဝဲအတၢ်လီၢ်တၢ်ကျဲဒီး ပယီၤန့ၣ်သ့ၣ်ညါဝဲ, တူၢ်လီၤဝဲတသ့ဘၣ် မၤက့ၤဝဲတသ့လၢၤဘၣ်, ဒုးက့ၤဝဲဒုးက့ၤဝဲတသ့လၢၤဘၣ်, ဒီးတန့ၢ်လၢၤဘၣ်, ကဘၣ်ဒုးဝဲဒ်သိး အ Iran ဒီး ပတဲလၢ အံၣ်စရ့လးတၢ်ဖံးတၢ်မၤဒီး အမၤဝဲပတီၢ်ဒ်န့ၣ်တသ့ဘၣ် ဘၣ်မနုၤလဲၣ် တၢ်ဒုးလၢထံကီၢ်ပူၤ, တၢ်ဒုးလၢထံကီၢ်ပူၤအဃိသတးန့ၣ် နကမၤယါန့ၣ်ဟီၣ်ခိၣ်ဒီဘ့ၣ်ဟဲပှီၢ်ပံၢ်နမီၢ်လီၤ. အဃိန့ၣ် တမ့ၢ်တၢ်ညီက့ဘၣ် ကစၢ်သ့ၣ်ညါက့ၤဝဲတကံဒုက့ မ့ၢ် online န့ၣ် အဝဲန့ၣ်မ့ၢ်တၢ်သးခုဃုာ်ဒီး KNU နီၤ ကညီဒီကလုာ်စၢဖှိၣ်ကရၢမ့ၢ်ဂ့ၤ ကညီတၢ်ထူၣ်ဖျဲးသုးမုၢ်ဒိၣ်မ့ၢ်ဂ့ၤ ကညီအ people မ့ၢ်ဂ့ၤ တၢ်မၤနၢၤတဘျီညါလၢ ပသိၣ်ဒူသ့ၣ်တဖၣ် ဘၣ်လဲၤဟ့ၣ်လီၤအသး, ဘၣ်လဲၤဟ့ၣ်လီၤသးဒီးဘၣ်ကျဲးစၢးကိးမံၤကိးဂဲၤ တူၢ်နးတူၢ်ဖှီၣ်အိၣ်လၢ အခီၣ်တခီ အိၣ်လၢတၢ်သံပူၤအံၤတခီဒီး ဘၣ်မၤမူမၤဒါ အဃိသတးန့ၣ် အတၢ်ကဲထီၣ်လိၣ်ထီၣ်တဘျီညါအံၤနီၤ ကဲထီၣ်ဝဲမၤတၢ်ဘျုးတၢ်ဖှိၣ်လၢကညီဖိခဲလၢာ်အဂီၢ် ကဲထီၣ်မၤတၢ်သူၣ်ခုသးခုလၢကညီဖိသ့ၣ်တဖၣ် သးခုဃုာ် ဒီးပှၤလၢဟ့ၣ်လီၤသး ပှၤလၢအလဲၤမၤန့ၢ်တၢ်လီၢ်ဒီး ကညီအဖိအလံၤအ generation သ့ၣ်တဖၣ်ကအိၣ်က့ၤဒီး future လၢအဂ့ၤခါဆူညါ အဝဲမ့ၢ်ယတၢ်ပဲာ်ထံနီၤဖးဒီးယတၢ်ထံၣ်လၢယနီၢ်ကစၢ်တဂၤအဂီၢ်ဒၣ်ဝဲနီၤ. ကဲဝံၤလံ တဲပှဲၤန့ၣ်လီၤနီၤ မုၢ်ကျိၤဝဲၤကွာ်တလိၣ်တဲလၢၤဘၣ် တၢ်ဟဲနုာ်အကျိၤကွၢ်တၢ်ကူၣ်ဘၣ်ကူၣ်သ့န့ၣ် အိၣ်ပာ်လၢကညီပူၤကၢ်ကၢ်နးနး ယသ့ၣ်ညါတၢ်ဃီ, ယသ့ၣ်ညါတၢ်ဃီ မ့ၢ်တသ့ဘၣ်တခါလၢကနီကဘီယူၤ, မ့ၢ်ကဘီယူၤဒုးတၢ် နကနီဒုးနဘၣ်လဲၤမၤလိ နဘၣ်ကဲသုးကၢ်ကၢ်နးနး, ဘၣ်တဘၣ်လၢကညီကျါ ပှၤလၢနီကဘီယူၤကသ့တဘျုးဂၤ မ့မ့ၢ်လၢထံချၢကီၢ်ချၢဒုးထံၣ်မးနီၤ နီဝဲသ့တဘျုးဂၤ, အဃိသတးန့ၣ် မ့ၢ်တၢ်အရ့ဒိၣ် တၢ်နီကဘီယူၤတခါန့ၣ် ပတတဲလၢၤဘၣ် တၢ်ကူၣ်ဘၣ်ကူၣ်သ့အကျိၤဝဲ ကညီမ့ၢ် အရဲၣ်ကျဲၤဆီလီၤ တၢ်ပၢတၢ်ပြးဝဲအံၤန့ၣ် ကညီ generation သ့ၣ်တဖၣ်န့ၣ် အတၢ်ခွဲးတၢ်ယာ်လၢကလဲၤမၤလိတၢ်လၢထံချၢကီၢ်ချၢဒီးအိၣ်, ကလဲၤမၤလိတၢ်လၢကီၢ်ကၠီၣ်တဲၣ်ပူၤဒီးအိၣ်, လၢအပတီၢ်ကထီထီၣ်အဝဲန့ၣ် မ့ၢ်ကညီအကျဲအတြဲၤ, အတြဲၤလုၢ်ဒိၣ်ပှ့ၤဒိၣ်တဘ့ၣ်လၢဘၣ်တၢ်အိးထီၣ်လၢကညီဖိအဂီၢ်လံ. အဝဲန့ၣ်ယထံၣ်ဒ်န့ၣ် ပိာ်ထွဲထီၣ်ခံတဘျုးမံၤ ခဲကီၢ်တၢ်လဲၤထီၣ်လဲၤထီလၢကညီဖိအဂီၢ် လဲၤထီၣ်လဲၤထီလၢတၢ်ကူၣ်ဘၣ်ကူၣ်သ့အပတီၢ် ဒီးတၢ်ရ့လိာ်ဒီးထံကီၢ်ဂၤသ့ၣ်တဖၣ် လီၤဆီဒၣ်တၢ်ယိၤကီၢ်မ့ၢ်ဂ့ၤ ပှၤတရူးအပဒိၣ်မ့ၢ်ဂ့ၤ အဝဲန့ၣ်နကအိၣ်ဒီး တၢ်စိတၢ်ကမီၤ, တၢ်စိတၢ်ကမီၤလၢနက ဃ့တၢ်တမံၤမံၤ တဲာ်ညံသးတမံၤမံၤ ဒီးဒိးခီတီလဲတၢ်ကဲဘျုးတမံၤမံၤလၢ နကလုာ်အဂီၢ် လၢကညီဖိကလုာ်ဒၣ်ဝဲအဂီၢ် very good ထံဆးလီၤ ဒီပုၢ်ဝဲၢ်နီၤ, ထံဆးလီၤ သးခုဒိၣ်မးစ့ၢ်ကီး, ဘၣ်ဆၣ်တၢ်လၢအလိၣ်ဝဲန့ၣ် တၢ်ဆီလီၤအက့ၢ်အဂီၤန့ၣ် ကဘၣ်မ့ၢ်တၢ်ဆီလီၤအက့ၢ်အဂီၤလၢဘၣ်ဘျိးဘၣ်ဒါမူးမူးနီၢ်နီၢ်, တၢ်ကတိၤသကိးဒီးယိၤပဒိၣ်မူးမူးနီၢ်နီၢ်, တၢ်ကတိၤသကိးဒီးပယီၤပဒိၣ်က့ၤ ဒီးတရူးပဒိၣ်က့ၤ မၤတၢ်အၢၣ်လီၤအီလီၤထံထံဆးဆး, ကညီကီၢ်စဲၣ်မ့ၢ်ကညီကီၢ်စဲၣ်လီၤ. ပယီၤလၢတလိၤမုၢ်ဆၢညါဘၣ်ဒ်န့ၣ် အိၣ်လၢၤတဂ့ၤ ဟးထီၣ်ကွံာ်, ပကညီဖိ အိၣ်ဝဲဒၣ်သ့လီၤ. ပကညီဖိပၢဝဲဒၣ်သ့လီၤ. မ့မ့ၢ်လၢပှၤဆါတၢ်ပှ့ၤတၢ်ပှၤမၤစံးဝဲယဲ တၢ်ခွဲးတၢ်ယာ်ဒုးအိၣ်ဝဲနီၤ လၢအဝဲသ့ၣ်ဂီၢ်တၢ်လဲၤထီၣ်လဲၤထီဖးထီလံ တၢ်လၢမၠၣ်ဝတံၤအဝ့ၢ်န့ၣ် ဒီးတရူးအတၢ်သူၣ်ထီၣ်ဘှီထီၣ်သ့ၣ်တဖၣ်န့ၣ် ကဲဘျုးကဲဖှိၣ်ဖးဒိၣ်လၢမုၢ်ကျိၤဝဲၤကွာ်အဂီၢ်စ့ၢ်ကီး, နရူမး နရူ, ပဒိၣ်အရူ, သုးအရူ, ပၢၤကီၢ်အရူ, ကူၣ်သ့စဲးလးအရူ, ပတဲယလဲၣ်ဝဲ ကကိးလၢကညီကျိာ်ဒီး တၢ်မူးတၢ်ရၢ်အရူ, အဝဲန့ၣ် ဒီးဃိာ်ပူၤထီပူၤသ့ၣ်တဖၣ်, အဝဲန့ၣ်မ့ၢ်တၢ်လၢကညီဖိဘၣ်ရဲၣ်ကျဲၤဝဲဒၣ်ခဲလၢာ်လီၤ. ရဲၣ်ကျဲၤဝဲခဲလၢာ်လီၤ. ပယီၤခါအံၤအကျဲတအိၣ်လၢၤဘၣ်. အတဟ့ၣ်ကညီဖိန့ၢ်တၢ်သဘျ့ အတဟ့ၣ်ကညီပၢလီၤ ကစၢ်သးမၤဝဲတသ့လၢၤဘၣ်. အဒိၣ်ဖု တၢ်စိတၢ်ကမီၤဒိၣ်နီၢ် ဒီပုၢ်ဝဲၢ် ကသ့ၣ်ညါလီၤ ဒိၣ်ဖုတရူး, ဒိၣ်ဖုတရူးမ့ၢ်မၤထီၣ် ယန့ၣ်ထံၣ်န့ၣ် အဝဲဝံဝါမဲအပျံၤတၢ်လံ. အဃိန့ၣ် တၢ်တရူးတၢ်ပတီၢ် ဟီၣ်ခိၣ်ဒီဘ့ၣ်ညါ တၢ်စိတၢ်ကမီၤနီၤ. အဃိသတးန့ၣ် တရူးနာ်က့ ပဒိၣ်နာ်က့ ထံၣ်ဝဲဒၣ်လၢမ့ၢ်စ့ၢ်ကီးတၢ်ခွဲးတၢ်ယာ်တဘျီညါလၢကညီဖိန့ၣ် ဂဲၤဆၢထၢၣ်မၤဝဲန့ၣ် ကမၤပိၢ်ဒ်လဲၣ်. အဃိန့ၣ် မ့ၢ်စ့ၢ်ကီးတၢ်ခွဲးတၢ်ယာ် တၢ်ကူၣ်ကူ တၢ်ပနံာ်တၢ်ကၤလၢပှၤတရူးပဒိၣ်အဂီၢ်စ့ၢ်ကီးန့ၣ်လီၤ. ဆူမဲာ်ညါအါန့ၢ်အန့ၣ်န့ၣ် အကဒုးကဲထီၣ်အကမ့ၢ်ကညီကမ့ၢ်ဝဲပှၤရဲၣ်ကျဲၤတၢ်လၢထံဆၢကီၢ်ဆၢလၢ အသူၣ်ထီၣ်ဝဲဒၣ် ပတဲဒ်လဲၣ် တၢ်နာ်န့ၢ်လၢယိၤပဒိၣ်, ယိၤသးမုာ်လီၤ. ယိၤပဒိၣ်သးမုာ်လီၤ. ကညီမ့ၢ်အိၣ်ဘၣ်ဖဲထံဆၢကီၢ်ဆၢဖဲတၢ်မၤလဲၤမၤကၤအတိၤခံဘိ ကညီမ့ၢ်ဖီၣ်ဝဲ မုၢ်မုၢ်နီၢ်နီၢ်န့ၣ် ယိၤန့ၣ် အဲၣ်ဒိးလဲၤကွံာ်လီၤစ့ အဲၣ်ဒိးကၠီၣ်တဲၣ်ကိးဝဲ ลงทุน အဲၣ်ဒိးလဲၤတီၣ်ထီၣ်အကိးမံၤဒံး ဒီဒူၣ်လၢကီၢ်လါပူၤန့ၣ် အဝဲန့ၣ်မ့ၢ်စ့ၢ်ကီးတၢ်ခွဲးတၢ်ယာ်လၢယိၤအသထ့သ့ၣ်တဖၣ် ဒီးအယိၤပဒိၣ်သ့ၣ်တဖၣ် တၢ်စံးကတိၤခါဆူညါန့ၣ် အကစံးကတိၤဝဲဒၣ် ယိၤကလဲၤစံးကတိၤ direct ဒ်လၢ မင်းအောင်လှိုင် န့ၣ် တညီလၢၤဘၣ် ပယီၤပဒိၣ်န့ၣ်နီၤ ကဘၣ်ဟဲတုၤဖဲကညီခိၣ်နၢ်အအိၣ်န့ၣ် ဒီးလၢန့ၣ်ဒီးကဘၣ်ဆဲးကျိးဝဲကဒါယၢၤဘၣ်ဆၣ်သနာ်က့ အမ့ၢ်တခီဖျိဝဲဒၣ်ကညီအခိၣ်အနၢ်ဖဲ အဝ့ၢ်မၠၣ်ဝတံၤဘၣ်န့ၣ် ဒီးကညီကီၢ်စဲၣ်ဘၣ်န့ၣ် မၤဝဲဒၣ်တသ့ဘၣ်. အဃိသတးန့ၣ် မ့ၢ်စ့ၢ်ကီးတၢ်ဟ့ၣ်အါထီၣ်တၢ်ဒုးအါထီၣ်ဝဲကညီဖိအတၢ်စိတၢ်ကမီၤတခါဒီး မ့ၢ်စ့ၢ်ကီးဝဲတၢ်ခွဲးတၢ်ယာ်လၢအဂ့ၤလၢ ယိၤဒီးကညီခိၣ်နၢ်သ့ၣ်တဖၣ်ကန့ၢ်ရ့လိာ်သးမၤသကိးစံးဝဲယဲ နပှၤကလုာ်မ့ၢ်ဂ့ၤ, နထံနကီၢ်အတၢ်ဒိၣ်ထီၣ်မ့ၢ်ဂ့ၤ, နတၢ်ကူၣ်ဘၣ်ကူၣ်သ့အပတီၢ်လၢနပှၤကလုာ်မ့ၢ် ကလဲၤထီၣ်လဲၤထီခါဆူညါန့ၣ် မ့ၢ်ဒၣ် မုၢ်ကျိၤဝဲၤကွာ်တၢ်ဆါတၢ်ပ့ၤလီၤ ဒီပုၢ်ဝဲၢ်. မတၤတဂၤတဲတမ့ၢ်ဘၣ်လဲၣ်န့ၣ် ပှၤတဂၤန့ၣ် အတဲန့ၢ်ဆူၣ်တၢ်လီၤ. အဝဲန့ၣ် ပသမၢလီၢ်တအိၣ်ဘၣ် စံးဝဲယဲန့ၣ် မ့ၢ်တၢ်ဒုးလဲၤထီၣ်လဲၤထီနထံနကီၢ် ဒုးလဲၤထီၣ်လဲၤထီနပှၤကလုာ်, အဝဲမ့ၢ်တၢ်လၢအဘၣ် ဒီးကညီဒိးန့ၢ်က့ၤ တၢ်ခွဲးတၢ်ယာ်တခါအံၤန့ၣ် ကၠီၣ်တဲၣ် သူတၢ်ကတိၤ ယမ့ၢ်တဲလၢကၠီၣ်တဲၣ်ကျိာ်န့ၣ် အကျိာ်ကျဲန့ၣ် เป็นความสำเร็จ สุดยอดแห่งความสำเร็จ မ့ၢ်တၢ်ကဲထီၣ်လိၣ်ထီၣ်ဝဲလၢတၢ်ဟ့ၣ်လီၤသးတဘျီညါ မ့ၢ်တၢ်ကဲထီၣ်လိၣ်ထီၣ်လၢအဒိၣ်အမုၢ်ဒီး မ့ၢ်ကညီဖိအ future ခါဆူညါစ့ၢ်ကီးလၢ generation အဂီၢ်, ဒီးပှၤခါအံၤတစိၤအဂီၢ်လၢအကျဲးစၢးတ့ၢ်လံတၢ်သ့ၣ်တဖၣ်န့ၣ်လီၤ. တၢ်ဂ့ၢ်တခါယကတဲညီပှဲၤအံၤလီၤ ယဆိကမိၣ် ဒီပုၢ်ဝဲၢ်မ့ၢ် နၢ်ပၢၢ် လၢအဂၤတမံၤတမံၤဒီး ဟဲဟ့ၣ်ထီၣ်သကိးတၢ်ထံၣ်ဒီး ယကက့ၤဖးက့ၤလၢ comment ပူၤမ့ၢ်နီၤ, ယက့ၤဖးက့ၤလၢ comment ဒီးကကဲထီၣ်ဒၣ်ဝဲယတၢ်နၢ်ပၢၢ်အသီသီဒ်န့ၣ်နီၤ. ကဲ ခံမံၤတမံၤ, ပယီၤပဒိၣ်ကသ့ကွံာ်အတၢ်စိတၢ်ကမီၤ, ကနၣ်ပျးဝဲထံၣ်ဧါနီၤ, မ့ၢ်ဘၣ်တဘၣ်, အဝဲ နကၠီဒ်နိ ပှၤကညီကစၢၢ်ခိၣ် အတအၢနၢ်ကၢ်ကီၢ် ဟဲပဲာ်ထံနီၤဖးတၢ်မ့ၢ်အဘၣ်တဘၣ်သ့ၣ်ညါဘၣ်နီၤ, မ့ၢ်တဘၣ်ဘၣ်နာ်က့ တဘၣ်ဘၣ်ဒီး ယကကတိၤသကိးတၢ်ဒီးပှၤကါဃၢၤဒီး ယကတိၤတဘူးယဲဘၣ်နီၤ, မ့မ့ၢ်လၢ တၢ်ထံၣ် ဒ်သိးတၢ်ထံၣ်တၢ်ဆိကမိၣ်တၢ်လၢပသ့ၣ်ညါတဲသ့မး, တၢ်တခါအံၤမ့ၢ် တၢ်ထံၣ်မူသူ, ကတဲမးတၢ်ထံၣ်မူသူ, မူသူလၢအကဲထီၣ်သးဒံးဘၣ်, တကဲထီၣ်သးဒံးဘၣ်. ပယီၤပဒိၣ်ကသ့ကွံာ်အတၢ်စိတၢ်ကမီၤန့ၣ် အကျဲန့ၣ်အိၣ်ဝဲဒၣ်ခံဘိနၤဧၢ, ခဲခဲန့ၣ် မၤဝဲတဘၣ်လၢၤဘၣ် ကီၢ်စဲၣ်လၢအမ့ၢ်စံးဝဲယဲ အတၢ်ဟဲနုာ်အလိၣ်ဒိၣ်သ့ၣ်တဖၣ်န့ၣ် ကလုာ်ဒူၣ်န့ၣ် မၤန့ၢ်ကဒါက့ၤဝဲလဲၣ်ကၠီလံ, တဂၤဂၤလၢအဲၣ်ဒိးပၢပြးလိာ်သးလဲၣ်ကၠီလံ, အပတီၢ်လၢကကဲထီၣ်ဝဲဒၣ်ထံကီၢ်ဒီတဘ့ၣ်ကပၢထံကီၢ်န့ၣ် မၤဝဲတသ့နီတဖုဒံးဘၣ်. အဝဲန့ၣ်မ့ၢ်တၢ်မ့ၢ်တၢ်တီ, တၢ်လၢမၤဝဲသ့န့ၣ် တၢ်န့ၢ်ဘျုးန့ၢ်ဖှိၣ်ဒၣ်ဝဲလၢ ယပှၤကလုာ်ဒၣ်ယဲအဂီၢ်န့ၣ် အဝဲန့ၣ်အိၣ်ဖျါထီၣ် ကီၢ်စဲၣ်တဘျုးဘ့ၣ်လံ, လၢကလုာ်ဒူၣ်လၢကီၢ်ပယီၤပူၤ. အဃိန့ၣ် ကျဲခံဘိလၢ ပယီၤကသ့လီၤတၢ်စိတၢ်ကမီၤန့ၣ် တၢတဘိန့ၣ် ကျဲလၢယတၢ်ထံၣ်ကၠိ ယတၢ်ပဲာ်ထံနီၤဖးန့ၣ် သုးတဖု မ့ၢ်န့ၢ်ဘၣ်သုးခိၣ်ဖးဒိၣ်တဂၤ ကွၢ်ဝဲ ဟိ မ့ၢ်အီၤလၢဂၤအံၤ အတၢ် အမၤတၢ်ဂၤဒ်တပ့ၢ်လၢၤဘၣ် ပှၤသုးဖိဒုးတၢ်ဒီးအဂံၢ်အဘါ အသးသဟီၣ်တအိၣ်လၢၤဘၣ်ဒီး ဒုးတၢ်ဒီးတနၢၤလၢၤစ့ၢ်ကီးဘၣ်န့ၣ် ယပှၤသုးဖိလၢယဖီလာ်အိၣ်ပှဲၤဂၤလဲၣ် လူၤထၢဖှိၣ် ဟူးထီၣ်ဒ်အီၤန့ၣ် သ့ကွံာ်ဝဲမ့ၢ်အီၤလၢအတၢ်စိတၢ်ကမီၤ ဝံၤဘျီန့ၣ် စးထီၣ်သူၣ်ထီၣ်က့ၤဝဲဒၣ်တၢ်ပၢတၢ်ပြးလၢအသီ အိၣ်ဒီးတၢ်ဃုထၢခိၣ်နၢ်လၢအသီ ကတိၤသကိးတၢ်ဒီးကလုာ်ဒူၣ် ကတိၤသကိးတၢ်ဒီးကီၢ်စဲၣ် မ့ၢ်တၢ်လၢာ်မ့ၢ်ဂ့ၤ မ့ၢ်အါရကါမ့ၢ်ဂ့ၤ ကချ့ၣ်မ့ၢ်ဂ့ၤ ကညီမ့ၢ်ဂ့ၤ အဝဲန့ၣ်မ့ၢ် ယတၢ်ထံၣ်လၢကကဲထီၣ်သး ကျဲတၢတဘိနီၤ, ကဲ ကျဲခံဘိတဘိမး, ခံဘိတဘိန့ၣ် မ့ၢ် online အနီၢ်ကစၢ်ဒၣ်ဝဲလီၤ. ဒီပုၢ်ဝဲၢ်သ့ၣ် မၢဝဲကလဲၤမၢဝဲဒၣ်သုးခိၣ်ဖးဒိၣ်တဂၤဂၤ ဟူးထီၣ်ဒီးသ့ကွံာ်အနီၢ်ကစၢ်ဒၣ်ဝဲအတၢ်စိတၢ်ကမီၤ, ဒီးမၤထီၣ်ကဒီးတၢ်ဃုထၢလၢအသီတဘျီ တၢ်ကဲထီၣ်သးယဲန့ၣ် အိၣ်လၢကီၢ်ပယီၤပူၤန့ၣ် မ့ၢ်က့ၤဖးလၢတၢ်စံၣ်စိၤတဲစိၤန့ၣ် အိၣ်တဘျီလံ, ယိၤကီၢ်ဒီးအိၣ်တဘျီစ့ၢ်ကီးလံ. တၢ်မၤသးယဲန့ၣ် ယကစၢ်ဒၣ်ယဲလီၤ, ယသ့လီၤ, ယကစၢ်တၢ်စိတၢ်ကမီၤလီၤ. ယဟူးကွံာ်တၢ်စိတၢ်ကမီၤခဲလၢာ်ခဲဆ့ဒီး ယသူၣ်ထီၣ်က့ၤ တၢ်အသီလၢထံကီၢ်အတၢ်ဘျၢမ့ၢ်ဂ့ၤ, တၢ်ပၢတၢ်ပြးပနံာ်တၢ်ကၤ ပဒိၣ်ပပှၢ် အက့ၢ်အဂီၤခဲလၢာ် ယတလဲၤယမၤထီၣ်သီက့ၤ ဘၣ်ဆၣ်နာ်က့ၤ တၢ်ရဲၣ်တၢ်ကျဲၤဝဲ မ့ၢ်ယနီၢ်ကစၢ် ကျဲန့ၣ် အအိၣ်ဝဲဒၣ်ခံဘိမး, တဲတဲဝဲန့ၣ် သၢဘိ, သၢဘိန့ၣ် ပတတဲလၢၤဘၣ်, ကျဲသၢဘိတဘိန့ၣ်ခါန့ၣ် ပထံၣ်လံ, ပှၤထံဖိကီၢ်ဖိန့ၣ် သရဲအီၤလံ သ့အီၤလံ. မ့မ့ၢ်တၢ်ကကဲထီၣ်သးလၢပဒိၣ် တၢ်ပၢတၢ်ပြးပတီၢ်ဒီး မ့ၢ် online အတၢ်ပၢတၢ်ပြးတၢ်စိတၢ်ကမီၤန့ၣ် ကျဲအိၣ်ခံဘိလီၤ. တၢတဘိန့ၣ် သုးဟးထီၣ် သ့ မ့ၢ် online တၢ်စိတၢ်ကမီၤ ဒီးပျိာ်လီၤဝဲဒၣ်မ့ၢ် online လၢထီပူၤအကွၢ်ကမၤဝဲန့ၣ် မၤသံကွံာ်ဝဲဧါ, ဒီးပဒိၣ်ပပှၢ်သ့ၣ်တဖၣ်န့ၣ် ကျဲခံဘိတဘိန့ၣ် မ့ၢ် online ဆးလီၤတၢ်ကလုၢ်ဒီး မၢပှၤသ့အတၢ်စိတၢ်ကမီၤဒီး အဝဲလီၤဒိးဒီးတၢ်ဃုထၢစ့ၢ်ကီး န့ၢ်ဧါတန့ၢ်ဧါနာ်က့ အလီၢ်လၤပတီၢ်ဒီး အဝဲကဘၣ်ဟံးဃာ်ဝဲတတီၤတီၤန့ၣ်လီၤ. အဝဲယတၢ်ပဲာ်ထံနီၤဖးနီၤ စူၣ်ပၠးကရၢပၠး တဲဘံၣ်မဲာ် တဲတဲနါ တၢ်ဂ့ၢ်လၢယတဲခါအံၤန့ၣ် ကမူၤကမၣ်ဒီး sorry, very sorry လီၤ. ပကဲထီၣ်ကညီဖိတဂၤ ပဟဲပဲာ်ထံနီၤဖးတၢ် အလီၢ်အကျဲမ့ၢ်တအိၣ်လၢၤဘၣ် အခွဲးယာ်မ့ၢ်တအိၣ်လၢၤဘၣ်ဒီး ယဆိကမိၣ်သးဒီးကညီဒီး အလဲၤထီၣ်လဲၤထီခါဆူညါ တမ့ၢ်တၢ်လၢအညီက့ၢ်ဘၣ်နီၤ. ပှၤပဲာ်ထံနီၤဖး တၢ်ရဲၣ်တၢ်ကျဲၤ တၢ်ပၢတၢ်ပြးမ့ၢ်န့ၢ်, တမ့ၢ်လၢပပဲာ်ထံနီၤဖးလၢအအၢအသီ ပဟဲဆိၣ်ဟဲထုတမ့ၢ်ဒီး ပဲာ်ထံနီၤဖးတၢ်လၢကလဲၤထီၣ်သးခါဆူညါ တၢ်လၢပထံၣ်လၢအကြၢး ကဲထီၣ်သး အကကဲထီၣ်သး ပတရၢးကွၢ်ဒီး ပဘၣ်ယိၣ်တနီၤနီၤ ပဆၢမုၢ်လၢ်ဒီးပဆၢထံၣ်အဝဲန့ၣ်မး, ယဆိကမိၣ်တကမၣ်ဘၣ်, အတကမၣ်ဘၣ်နီၤ. အမ့ၢ်ကမၣ်သၢပျၢၤလၢ ပခိၣ်ပနၢ်မဲာ်ညါန့ၣ် အဝဲန့ၣ် ခိၣ်နၢ်တဖုန့ၣ် တမ့ၢ်ခိၣ်နၢ်လၢအတၢ်ထံၣ်ထီဘၣ်နီၤ, ပကတဲမၤပှဲၤန့ၣ် ဒီးတၢ်မုၢ်ကီၢ်ခံထံၣ်လၢအကတၢၢ်ခံထံၣ်န့ၣ် ဒီပုၢ်ဝဲၢ်သ့ၣ် ယဆိကမိၣ်သးလၢယကဃုကွၢ်အတၢ်ကတိၤလၢ phone ပူၤ လၢ Google အပူၤန့ၣ် အိၣ်စ့ၢ်ကီးဧါန့ၣ် ဘၣ်လၢ စၣ်ယါ phone လီၤမၢ်ဝဲသုကွံာ်ကလါန့ၣ်, အဃိသတးန့ၣ် ယကိးလၢကိးလီၤဝါကျိာ်တဘၣ်ဘၣ် ယတိၢ်နီၣ်တန့ၢ်လၢၤဘၣ်. တိၢ်နီၣ်တန့ၢ်လၢၤဘၣ်, မၤလိဒုးမၤလိဘၣ် တိၢ်နီၣ်တန့ၢ်လၢၤဘၣ် တၢ်ယံၢ်တၢ်တၢၤ မ့ၢ်လံၤဖိလဲဖိဒုးမး က့ၤအိၣ်က့ၤလၢလဲၤတယၤတဘၣ်ဘၣ်. အဝဲဒၣ် ကၠီၣ်တဲၣ်သူတၢ်ကတိၤန့ၣ် ပတိဝတ် ပတိဝတ်စံးတၢ်န့ၣ် သ့ကွံာ်တၢ်စိတၢ်ကမီၤဒီးသူၣ်ထီၣ်က့ၤလၢအသီမး. ပတဲလၢပတိဝတ်ခါန့ၣ် ဒီပုၢ်ဝဲၢ်သ့ၣ်ညါလံနီၤ ခီဖျိ တလဲၤကွံာ် ဂုာ်န့ၢ်က့ၤတၢ်စိတၢ်ကမီၤလၢပဒိၣ်တဖုအံၤ လၢပှၤကမျၢၢ်ဖိ မ့တမ့ၢ်လၢသုး ဟးထီၣ်ဃုတၢ်စိတၢ်ကမီၤ ဒ်သိးယိၤကီၢ်မၤဝဲ, ဒီးမ့တမ့ၢ်ဘၣ်န့ၣ် ပဒိၣ်တဖုလၢအကဲတၢ်န့ၣ်လီၤ ကွၢ်ဝဲဒၣ် ပှၤထံဖိကီၢ်ဖိအသူၣ်လၢာ်သးလၢာ်တနာ်န့ၢ်အီၤလၢၤဘၣ်, ဒီးအတၢ်ဖံးတၢ်မၤန့ၣ် ပှၤတထံၣ်ဃုအီၤဒီးလၢၤဘၣ်ဃးလီၤ. အဝဲမၤဝဲတသ့လၢၤဘၣ်န့ၣ် ကတလဲက့ၤတၢ်သိၣ်တၢ်သီတၢ်ဘျၢလၢအသီန့ၣ် အမၤဝဲတညီဘၣ် ပှၤတဂၤမးတနာ်န့ၢ်အီၤဘၣ်. ကျဲကအိၣ်ဝဲဒၣ်တဘိလၢအဝဲမၢလီၤပှၤတဂၤဂၤသ့ကွံာ်တၢ်စိတၢ်ကမီၤဆူဘၣ်အံၤ ပာ်လီၤတၢ်သိၣ်တၢ်သီတၢ်ဘျၢတၢ်ဆၢကတီၢ်လၢကဃုထၢထီၣ်ဒီးခိၣ်နၢ်လၢအသီတဘျီဒီး ယဆိကမိၣ်တၢ်ဝဲမ့ၢ်အီၤလၢမၤဝဲသ့ဘၣ်မတၤဒ်လဲၣ်န့ၣ် တၢ်ကဲထီၣ်သးဒ်အံၤအိၣ်လံ. အမ့ၢ်က့ၤကွၢ်က့ၤလၢတၢ် စံၣ်စိၤတဲစိၤပှၤအသးစၢ်အဂၤ 30 န့ၣ် မ့ၢ်ဒီပုၢ်ဝဲၢ်ကသ့ၣ်ညါယၤ ပှၤသးစၢ်အဂၤ 30 န့ၣ် ပာ်ဝဲဒၣ်ဒီးအီၣ်စါ အဝဲဒၣ်စိဝံ နံၤဝ့ မတၤဒ်လဲၣ် ဒီဒူၣ်ပၣ်ဃုာ်အဂၤ 30 န့ၣ်လီၤ. ပၣ်ဃုာ်ဒီးပှၤယိၤဒိၣ်စ့ၢ်ကီး, ယိၤဒိၣ်အစီၤပၤဖိခွါစ့ၢ်ကီး လၢအဆၢကတီၢ်ဖဲ ဝဲဒၣ်ပတဲလဲၣ် ဟီၣ်ခိၣ်တၢ်ဒုးခံဘျီတဘျီန့ၣ် အဝဲသ့ၣ်ဘၣ်တၢ်ဆှၢအီၤဆူ ဝ့ၢ်တဝ့ၢ် လၢကီၢ်တကီၢ်လၢကလဲၤမၤလိဝဲဒၣ်တၢ်ကူၣ်ဘၣ်ကူၣ်သ့, မ့ၢ်တကမၣ်ဘၣ်န့ၣ် မ့ၢ် Vietnam ဃီ, ယတိၢ်နီၣ်မ့ၢ်တကမၣ်ဘၣ်န့ၣ်, မ့ၢ်ကီၢ် Vietnam ကီၢ်ဃီ, ဒီးပှၤအဂၤ 30 န့ၣ် ကဟးက့ၤနုာ်လီၤတလဲက့ၤတၢ်ပၢတၢ်ပြးလၢ ကီၢ်ပယီၤပူၤန့ၣ် အဝဲသ့ၣ်လိၤလိၤကစးထီၣ်တၢ်မၤန့ၣ် အဝဲဆဲးသွံၣ်အီၣ်ညၣ်ကူးလီၤဝဲဒၣ်အစု အစုနၢသ့ၣ်ညါဘၣ်နီၤ ပတၢ်ပတဲလီၤတံၢ်ဘၣ်, ကူးလီၤဝဲဒၣ်အစုဒီး ဘံးလီၤဝဲဒၣ်အသွံၣ်န့ၣ် လၢထံခွဲးအပူၤန့ၣ်, နၤအီတကွံာ်ယၤအီတကွံာ် ပှၤကိးဝဲဆဲးသွံၣ်အီၣ်ညၣ် ဘၣ်ဆၣ်လၢခံန့ၣ် အဝဲသ့ၣ်ထီဒါလိာ်သးလူၤမၤသံလိာ်က့ၤသးတတီဒီး တၢ်အၢၣ်လီၤလၢအဒီသိၣ်ဒီယၢၤ တၢ်ဆဲးသွံၣ်အီၣ်ညၣ်နီတစဲးဘၣ်. အဝဲန့ၣ် တၢ်ကဲထီၣ်သးလၢပယီၤအကျါ, ပယီၤအသး ဆိကမိၣ်လၢကညီဖိအကျါ ကညီဖိအတၢ်ထီဒုၣ်ထီဒါလိာ်သးလၢတၢ်ဆဲးသွံၣ်အီၣ်ညၣ်ဒီး တနၢ်ဟူဒံးတၢ်စံၣ်စိၤတဲစိၤနီတဘျီက့ဘၣ်နီၤ. ပှၤကလုာ်ကါဃၢၤန့ၣ် တနၢ်ဟူက့ဘၣ် မ့ၢ်လၢပယီၤဒီး အဂၤ 30 ပှၤသးစၢ်ဂၤ 30 လၢဟးက့ၤဆီတလဲက့ၤဝဲဒၣ် ကီၢ်ပယီၤ, ပကညီဖိဃီတဘၣ်တၢ်ပာ်ဖျါအမံၤဘၣ် လၢပှၤအဂၤ 30 ကျါန့ၣ်, ဘၣ်ဒီးယဆိကမိၣ်လၢ ကညီဖိန့ၣ် တလဲၤလၢပှၤသီးစ့ၢ်ကီးဘၣ် ဖဲန့ၣ်ဒၣ်ကညီဖိန့ၣ် အဝဲအိၣ်ဃူလၢ England ပၤ, ပှၤပယီၤအသးစၢ်ဂၤ 30 န့ၣ် ဝဲပလဲၤအိၣ်ဃူလၢ Japan တပၤ, ဖုခီၣ်တပၤ, အလဲၤသးစၢ်န့ၣ် အဃိသတးလၢကညီခီဒီးအမံၤတဖျါထီၣ်ဘၣ် ဖျါထီၣ်ဝဲလၢကညီအတၢ်စံၣ်စိၤတဲစိၤန့ၣ်, မ့မ့ၢ်လၢ ပယီၤအတၢ်စံၣ်စိၤတဲစိၤ လၢယိၤကွဲးဃီဒီး အတပာ်ဖျါလၢကညီပၢ်ဘၣ်န့ၣ်မ့ၢ်နီၤ. အိၣ်ခ့ယၤနီၤ ဂိၤမီၢ်တကိးသ့ၣ်, စံးဘျုးဒီပုၢ်ဝဲၢ်ကိးဒံကိးဂၤဒီး မ့ၢ်တၢ်ဟဲပဲာ်ထံနီၤဖးတၢ်ဂ့ၢ်ခိၣ်သ့ၣ်ခံထံၣ်, မ့ၢ်ဘၣ်မ့ၢ်ကမၣ်ဒီး ကနၣ်ပၠးတကွၢ်မးနီၤ. အဲၣ်ဒိးနၢ်ဟူအဲၣ်ဒိးထံၣ်ဒီပုၢ်ဝဲၢ်အတၢ်ပဲာ်ထံနီၤဖးက့နီၤ ကဲထီၣ်ဒၣ်ဝဲယတၢ်နၢ်ပၢၢ်တၢ်ကူၣ်ဘၣ်ကူၣ်သ့လၢအသီက့, မ့မ့ၢ်ယိၤအတၢ်ပဲာ်ထံနီၤဖးဒီး ပထံၣ်ဘၣ်ဒီဒူၣ် ဘၣ်ဆၣ်သနာ်က့တၢ်ဂ့ၢ်တခါအံၤ ဒ်သိးယတဲဒီပုၢ်ဝဲၢ်န့ၣ် ဒ်ယကၠီထီၣ် ဟဲပဲာ်ထံနီၤဖး တၢ်ဂ့ၢ်အခိၣ်တီလၢ ယနီၢ်ကစၢ်အတၢ်နၢ်ပၢၢ်အသိးလီၤ. ကဲထီၣ်ပှၤကညီန့ၣ် ပတဲယလဲၣ်, ပတၢ်ထံၣ်ကၠိအါဂၤအါမံၤ, ပတၢ်နၢ်ပၢၢ်ဒီးအါဂၤအါမံၤ. ယဲနမၢယထီၣ် computer အီၣ်ဘၣ်ဆၣ်ဘၣ်, တူၢ်မးတဘၣ်ဘၣ်, လၢညါနဆီၣ်ဘၣ်ဒံး ဒီးတၢ်သ့တၢ်ဘၣ်လၢအကါဃၢၤယမၤတၢ်တဘၣ်နီတမံၤဘၣ် ဘၣ်ဃးလၢပနံာ်တၢ်ကၤ စံးဝဲယမုၢ်ကျိၤဝဲၤကွာ်န့ၣ် ယတၢ်ဟဲန့ၣ်တအိၣ်ဘၣ်. ဘၣ်ဆၣ်နာ်က့ စံးဘျုးဘၣ်စ့ၢ်ကီးတၢ်ထံတၢ်တီအယွၤ လၢအဟ့ၣ်ယတၢ်ထံၣ် မ့ၢ်အဘၣ်ဒီးကအိၣ် တဘၣ်ဘၣ်ဒီးကအိၣ် ဝဲတဘျုးမံၤတဘျုးမျိုးသ့နီၤ. နာ်က့တၢ်လၢအရ့ဒိၣ်ကတၢၢ်န့ၣ်မ့ၢ် တၢ်ဘၣ်စံးဘျုး ယဘၣ်စံးဘျုးက့ၤဒီပုၢ်ဝဲၢ်လၢအကွၢ်စၢၤယတၢ်ဂီၤမူဒီးဟ့ၣ်ဂံၢ်ဟ့ၣ်ဘါယၤထီဘိသ့ၣ်တဖၣ်နီၤ စံးဘျုးသုတလၢတကၠီဘၣ်. ယွၤကဆိၣ်ဂ့ၤဒီပုၢ်ဝဲၢ်ကိးဂၤဒဲး ကဟုကယာ် ဒီပုၢ်ဒီဝဲၢ်ကညီဖိ ဃုာ်ဒီးကလုာ်ကါဃၢၤလၢကွၢ်ယ video clip သ့ၣ်တဖၣ်နီၤ ကမၤန့ၢ်အီၣ်ကဲ လဲၤထီၣ်လဲၤထီပူၤဒုၣ်ပူၤဒါ တုၤလၢတၢ်မၤနၢၤအဖီတၢၢ် မ့ၢ်တၢ်ဆၢဂ့ၤဘၣ်ဒီပုၢ်ဝဲၢ်လၢယသးဒီဖျၢၣ်ညါန့ၣ်လီၤ. တၢ်ဘျုး ပှဲၤဒီးတၢ်ယူးယီၣ်ပာ်ကဲအါ.